လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, ပၢထီၣ်တနၤညါမုၢ်နၤယီၤတစဲးဖိ 11 နၣ်ရံၣ်မုၢ်နၤခီဘျဲၣ်လံ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ KIC အတၢ်ကစီၣ်, အဝဲကွဲးလီၤဝဲဒၣ်အခိၣ်တီကကအံၤ, ကရုသုကီးတရံးကျဲမုၢ် က့ၤဒိၣ်ဆူကဒါန့ၢ်ဝဲလံအဂ့ၢ် သုးမီၤစိရိၤထုးထီၣ်ပာ်ဖျါစံးဝဲ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ခီပညီပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒုး ပယီၤပာ်ဖျါထီၣ်ဝဲဒၣ်လၢကရုသုကီးတရံးကျဲန့ၣ် အသုဝဲက့ၤဒိၣ်ဆူကဒါဝဲလံ. ဘၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတခါလၢပယီၤဒုးကသးခုဖးဒိၣ်ညါ, တမံၤဂ့ၤတလါဂ့ၤခီန့ၣ်ဒီး ပကဘၣ်လဲၤကွၢ်ကွၢ်, မ့ၢ်ကွဲးဝဲဒၣ်အဆူမဲာ်ညါကလဲၣ် တၢ်ကစီၣ်တခါအံၤ ယတဖးဘၣ်ဒံးဘၣ်, ယဖးလီၤဒီးယဒိတၢ်ဂီၤမူဒိတၢ်ကစီၣ်တပျၢ်ဃီလီၤ. ကွဲးလီၤဝဲဒၣ်ဖဲလါယူၤလံ 25 သီ 2025, ဖဲတၢ်တနံၤညါအံၤ ဖဲမုၢ်ကၢနီၣ်ဆိလီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်တဲဝဲ KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်သုးက့ဃု ကီးတရံးကရုသုကျဲဒီတကျိၤ က့ၤဒိၣ်ဆူကဒါဝဲန့ၢ်လံအဂ့ၢ်န့ၣ် သုးမီၤစိရိၤထုးထီၣ်ဘိးဘၣ်ရၤလီၤဝဲဖဲတနံၤအံၤ လါယူၤလံ 25 သီ လၢအဝဲသ့ၣ်တၢ်ကစီၣ် မြန်မာအလင်း ပူၤန့ၣ်လီၤ. တၢ်ကစီၣ်တခါအံၤန့ၣ် ယလဲၤကးကွၢ် ယတံၤသကိးတဂၤ တခါဃီကိးဝဲဒၣ်အမံၤလၢ Global New Light of Myanmar န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ပယီၤသုးအတၢ်ပာ်ဖျါ, ပာ်ဖျါဝဲဒၣ်ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ကရုသုကီးတရံးကျဲဒီတကျိၤ လၢတၢ်ဒုးတၢ်ယၤကဲထီၣ်လၢပယီၤသုးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA PDF အဘၢၣ်စၢၤ လၢတၢ်ဆၢကတီၢ်တံာ်တာ် 3 လါဘျဲၣ်အံၤန့ၣ် ဖဲမဟါလါယူၤလံ 24 သီအနံၤန့ၣ် တၢ်ကံးထီၣ်မၤန့ၢ်ဒိၣ်စိက့ၤဝဲလံအဂ့ၢ် သုးမီၤစိရိၤစံးဝဲန့ၣ်လီၤ. အနီၢ်ကီၢ်န့ၣ်ဒုး ပယီၤဂုာ်ကျဲးစၢးဝဲဒၣ်တပှၢ်ပှၢ်လီၤ. ဘၣ်မနုၤအဃိသတးလဲၣ် ပမ့ၢ်ဘၣ်ကွၢ်ကဒါက့ၤလၢသူမှဲဟီၣ်ကဝီၤန့ၣ်ဒုး တၢ်ပယီၤသုးကလၢၤတအိၣ်လၢၤဘၣ်. ပှၤနီၢ်ကံၣ်နီၢ်ဖျိးက့ၤတၢ်လၢာ်လံ အဃိသတးဒီးန့ၣ်ဒီး အိၣ်တ့ၢ်က့ၤဝီၤလ့ၤတဖျၢၣ်လီၤ. မ့မ့ၢ်လၢဟီၣ်ကဝီၤဖဲဖဲအံၤမ့ၢ်နီၤ အဃိန့ၣ်ဒီး ယဆိကမိၣ်သးန့ၣ်ဒုး ဘၣ်ယိၣ်ဝဲဒၣ်လၢကကဲထီၣ်တၢ်ဟီၣ်စးဟီၣ်ဒ့ၣ်အသိး အဃိလၢတၢ်ကိးပသူစဲးန့ၣ်ဒုး အသုဝဲသ့ၣ်တဖၣ် ဟ့ၣ်အဃၣ်တသ့ဘၣ်. ယဆိကမိၣ်သးဘၣ်တူၢ်သံသံလီၤ ဘၣ်တူၢ်ဆါဆါလီၤ. အဃိန့ၣ်ဒီးပာ်ဖျါထီၣ်ဝဲဒၣ်လၢမၤဝဲဒၣ်န့ၢ်လံ တဲဝဲဒၣ်ကကန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲလၢတၢ်န့ၣ်အဃိ KNLA PDF သုးပာ်ဖှိၣ်တကပၤ ဘၣ်ဂုၤကဒါဝဲလီၢ်ခံအသိး ဖဲအဝဲသ့ၣ်ဂုၤကဒါလီၢ်ခံအခါန့ၣ်စ့ၢ်ကီး ဒွဲၣ်အူအီၣ်ဝဲသိလ့ၣ် မၤကၢ်လီၤသ့ၣ်လၢကျဲပူၤ မၤဟးဂီၤတိၤ ဒ်သိးပှၤလ့လိၤလ့ထီၣ်သုတန့ၢ်တဂ့ၤအဂီၢ်န့ၣ် သုးမီၤစိရိၤအတၢ်ကစီၣ်ပူၤပာ်ဖျါဝဲန့ၣ်လီၤ. ပယီၤသုးအတၢ်ပာ်ဖျါတဲဝဲဒၣ်လၢ ဖဲပှၤကညီသုးဒီးသုးပာ်ဖှိၣ်သ့ၣ်တဖၣ်ဂုၤကဒါက့ၤအခံခါန့ၣ် မၤဟးဂီၤကွံာ်ဝဲဒၣ်တိၤ ကျီကၢ်လီၤဝဲဒၣ်သ့ၣ်လၢကျဲမုၢ်ပူၤ ဒ်သိးဒီးပှၤစံၣ်ထီၣ်ပှၤစံၣ်လီၤ ပယီၤသုးန့ၣ်သ့ၣ်န့ၣ် အတၢ်စံၣ်ထီၣ်စံၣ်လီၤ ကကဲထီၣ်ဝဲဒၣ်တၢ်ကီတၢ်ခဲအဂီၢ်န့ၣ်လီၤ. အဝဲန့ၣ်ပယီၤပာ်ဖျါနီၤ ပှၤတဂၤဧၢ. ဝံၤဘျီန့ၣ်ကွဲးဝဲဒၣ် စးထီၣ်ဖဲလါယူၤလံ 20 သီအနံၤန့ၣ် ပယီၤသုးဒီးဘူၣ်တၢ်ကညီသုးမုၢ်ဒိၣ် DKBA အပှၤသ့ၣ်တဖၣ်ပာ်ဖှိၣ်ထီၣ်သးဟဲထီၣ်ဝဲဆူ ကီးတရံးကရုသု ပၢဆှၢရဲၣ်ကျဲၤသုးဝဲၤလီၢ်ခိၣ်သ့ၣ် စကခ 12 သုးကလၢၤ သူဝဲကျိဖးဒိၣ်သ့ၣ်တဖၣ်အအါအါဂီၢ်ဂီၢ်အဃိ ဘၣ်ဂုၤကဒါ လီၢ်ခံတစိၢ်တလီၢ် ဟဲကဲထီၣ်သးဒ်အံၤအဂ့ၢ်န့ၣ် တၢ်ပၢဆှၢသုးပာ်ဖှိၣ်ကရူၢ်တကပၤ စံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်တခါန့ၣ်လၢပပှၤတကပၤသနာ်က့ဖျါလၢအၢၣ်လီၤဝဲဒၣ်က့ၤ ခီဖျိလၢပယီၤသုးန့ၣ်ဒီးဟဲထီၣ်ဝဲဒၣ်အါဒီးသူဝဲဒၣ်တၢ်စုကဝဲၤ ကိးမံၤကိးက့ၤလၢအိၣ်ဒီးအီၤအဃိသတးဒီးန့ၣ်ဒီး ပဝဲဒၣ်တကပၤသနာ်က့ ပကဘၣ်ဂုၤကဒါက့ၤပခံတစိၢ်တလီၢ်န့ၣ်လီၤ. ကွဲးဝဲဒၣ်ဆူမဲာ်ညါလၢတၢ်န့ၣ်အဃိ တကီၢ်ခါခဲအံၤ KNLA သုးပာ်ဖှိၣ် လၢအိၣ်နွါဆၣ်ကိ အ့ကၠံ အိတပ့ၤ ငါတဲၣ်သဝီတကပၤသ့ၣ်တဖၣ် ဘၣ်ဂုၤက့ၤလီၢ်ခံအဂ့ၢ်န့ၣ် တၢ်ပၢဆှၢသုးကရူၢ်လၢအိၣ်တၢ်မဲာ်ညါတဂၤ စံးဝဲဒၣ်ဒ်အံၤန့ၣ်လီၤ. ပကလဲၤကနၣ်ပၠးကွၢ် ပှၤလၢအအိၣ်တၢ်မဲာ်ညါ အတၢ်ပာ်ဖျါ အဝဲတဲဝဲဒၣ်ကကအံၤ, အဝဲစံးဝဲလၢပယီၤသုး ဒီး DKBA ပာ်ဖှိၣ်ထီၣ်သး ဟဲထီၣ်သုးကျိၤသၢဘိ, ပယီၤသုးန့ၣ် အဝဲသ့ၣ်အိၣ်ခးဖှိၣ်လီၤဝဲကျိဖးဒိၣ် လၢတၢ်လီၢ်လွံၢ်တီၤညါ, ခးလီၤဝဲ howitzer ကျိဖးဒိၣ် missile ချံဒီဒူၣ်ခဲအံၤ, တၢ်စူၤထံဒိၣ်အဃိ ပဘၣ်ယိၣ်လၢပပှၤတကပၤ ကကတၢ်ထီသးအဃိ ပဂုာ်ကဒါလီၢ်ခံလီၤ. ဘၣ်ဆၣ် မ့မ့ၢ်လၢကျိဖးဒိၣ်ဒုး နၤခးယၤခးလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီး ပှၤလၢအိၣ်တၢ်မဲာ်ညါတဂၤအတၢ်ပာ်ဖျါနီၤ, ပဖးကွၢ်ဒ်သိးဒီးအဝဲတၢ်ပာ်ဖျါန့ၣ်ဒုး ပနၢ်ပၢၢ်လီၤနၤ, ပနၢ်ပၢၢ်လီၤ တၢ်လၢပှၤပြိနၤဒီးကျိဖးဒိၣ်ဒီနံၤဒီနၤယန့ၣ်ဒုး, ဒ်သိးပဝဲဒၣ်တကပၤဒုး တမ့ၢ်လၢပပာ်ဆံးလီၤပသးဘၣ်, ပကပြိဒ်သိးဒီးပယီၤပြိပှၤအပတီၢ်န့ၣ်ဒုး ပမၤတန့ၢ်ဘၣ်. ပတၢ်ချံတၢ်သၣ်ဒုးတအါအပတီၢ်ထဲန့ၣ်ဘၣ်. ပယီၤခးပှၤအဖျၢၣ် 100 န့ၣ် ယဆိကမိၣ်သးပခးကဒါက့ၤအီၤကန့ၢ်အဖျၢၣ် 10 လီၤ. နမၤဒ်သိးအီၤဖျၢၣ် 100 ဒုး နဃုက့တကဲဘၣ်, တဲညီလၢလၢကျုလၢက့အါမး, ပနၢ်ပၢၢ်သ့လီၤ တၢ်တခါန့ၣ်, လၢတသ့တဘၣ်ဘၣ်ဖီခိၣ်ဒီး ပဘၣ်ဂုာ်က့ၤလီၢ်ခံလီၤ. တၢ်တခါန့ၣ် ပတပာ်ဒ့ၣ်ပာ်ကမၣ် ပသုးမုၢ်သံၣ်ဘိဘၣ်. ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး, ဖဲတနံၤအံၤ လါယူၤလံ 25 သီ, ဂီၤခီအဆၢကတီၢ်န့ၣ်စ့ၢ်ကီး, ပယီၤသုးလၢအိၣ်ကြုတုၤအံၤသ့ၣ်တဖၣ် လၢကလဲၤထီၣ်မၤရှဲတၢ်လီၢ်ဆူကီးတရံးကီၢ်ဆၣ်တကပၤအံၤအဂီၢ်, ကိးမၢဝဲလီၢ်ကဝီၤကမျၢၢ်အသိလ့ၣ်လၢကတီၢ်စၢၤန့ၢ်အဝဲသ့ၣ်ကျိချံပှၤသၣ်အသုးသ့ၣ်တဖၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. တၢ်တခါန့ၣ်ဒုးပတတဲအဂ့ၢ်လၢၤဘၣ်, တၢ်သုဝဲကိးဘျီဒဲးလီၤ, မၤထီၣ်သကဲးပဝးကကအံၤလီၤ. ကွဲးကဒီးဝဲဒၣ်လီၢ်ကဝီၤကမျၢၢ် လၢအသ့ၣ်ညါကြုတုၤဟီၣ်ကဝီၤတၢ်အိၣ်သးတဂၤစံးဝဲလၢ ခမရ 546 လၢအိၣ်ကြုတုၤအံၤ ခးလီၤဝဲ howitzer အဃိ ဖဲမဟါန့ၣ် ဘၣ်ကဒီးဝဲ ကၤမရဲၣ်သဝီပူၤတီၤဖုၣ်ကၠိတဖျၢၣ် လၢယ့ၤပူၤ ငါတဲာ် တိၤတဘိစ့ၢ်ကီး ကၢ်လၢာ်လံ, လၢနွံတၢၢ်ဒီးခွံတၢၢ်ကျဲတကပၤနာ်က့ၤ, ပယီၤသုးအကျိဖးဒိၣ်အဃိ ဟီၣ်ခိၣ်လီၤပှီၢ်ကဲထီၣ်တၢ်ပူၤလၢာ်လံ, ခီဖျိအဝဲသ့ၣ်ခးလီၤဝဲ missile ချံအဃိ သဝီဒီးကၠိဟးဂီၤခဲလၢာ်လီၤ. အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဖးတၢ်တကုာ်ဘျီဒုးသ့ၣ်ညါဘၣ်လၢအတၢ်ခံပူၤတဆူဃီဒီး Cambodia လီၤ. ခံပူၤတဆူဃီဒီး Cambodia န့ၣ်လီၤ. ခးလီၤယိၤန့ၣ်ဒုးတကးဘၣ်, မ့ၢ်ယိၤသုးအိၣ်ဖဲလဲၣ်တအိၣ်ဖဲလဲၣ်သ့ၣ်ညါဘၣ်, ကွၢ်ဖဲအကျိချံမ့ၢ်လီၤတဲာ်ဘၣ်မတၤဘၣ်မတၤလဲၣ်န့ၣ် တယာ်ဘၣ်လီၤ. ဘၣ်သံယိၤသဝီဖိဒီဒူၣ်ဒီထၢညါ ဒီးဟးဂီၤ ကဲထီၣ်ကယၢ်ပာ် အဝဲန့ၣ် Cambodia အတၢ်မၤ, နပယီၤနာ်က့ နဖးဒ်သိးယဖးပၠးဂ့ၤတံၤသကိးမူကိးန့ၣ် အတလီၤဆီဘၣ်, ခးဟးဂူာ်ခးဟးဂီၤတၢ်ကထုးပာ်ကလာ်, ကွဲးကဒီးဝဲဒၣ် ကီးတရံးကြုတုၤကျဲ တၢ်ဒုးတၢ်ယၤလၢအစးထီၣ် ဖဲအပူၤကွံာ်လါအ့ဖြ့ၣ် 14 သီအနံၤအံၤ ခီဖျိလၢ ပယီၤသုးခးလီၤကျိဖးဒိၣ် ကဘီယူၤလဲၤခးလီၤတၢ်အဃိ ဒူသဝီပူၤ ကၠိဟးဂီၤကိးအဖျၢၣ် 10 ဘျဲၣ်ညါအသိး, တိၤလၢအိၣ်ငါတဲာ်သဝီပူၤခံဘိအံၤ, ဒီးကျဲမုၢ်ဖးဒိၣ်စ့ၢ်ကီးဟးဂီၤအဃိ, လီၤဆီဒၣ်တၢ်ကျိလ့ၣ်ဖးဒိၣ်တဖၣ် ကလဲၤထီၣ်ဆူကီးတရံးအဂီၢ် လဲၤတသ့ဒံးဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. တၢ်တကျဲဟးဂီၤဒ်နလဲၤသ့ဝဲလဲၣ်, နဘၣ်ဘှီဝံၤမးနလဲၤသ့လီၤ. ကွဲးကဒီးဝဲဒၣ်ဆူမဲာ်ညါဒ် သုးမီၤစိရိၤထုးထီၣ်ပာ်ဖျါဝဲဖဲတနံၤအံၤအသိးန့ၣ်, ကြုတုၤကီးတရံးလၢ 3 လါဘျဲၣ်တၢ်ဒုးကဲထီၣ်အတီၢ်ပူၤအံၤန့ၣ်, အဝဲသ့ၣ်ဒီး KNLA PDF အဘၢၣ်စၢၤတၢ်ဒုးကဲထီၣ်ဖးဒိၣ်ဝဲနွံဘျီ, တၢ်ဘၣ်သဂၢၢ်ခးလိာ်သးကဲထီၣ် 85 ဘျီအဂ့ၢ်, မၤန့ၢ်ကျိအခိၣ် 30 ဒီးထံၣ်န့ၢ်ဝဲတၢ်ပၢၢ်ဆၢတကပၤ အပှၤသံကၠိၣ် 17 ဂၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. အဝဲန့ၣ် လၢပယီၤတၢ်ကစီၣ်တကပၤ ပာ်ဖျါထီၣ်ဝဲဒၣ်ကကန့ၣ် တဲဝဲဒၣ်လၢမၤန့ၢ်ကွံာ်ဝဲဒၣ် ပတၢ်စုကဝဲၤသ့ၣ်တဖၣ် ဝံၤဘျီန့ၣ်ဒီး တၢ်ဒုးကဲထီၣ်ပှဲၤဘျီလဲၣ်, ဝံၤဘျီန့ၣ်ဒီး ထံၣ်န့ၢ်စ့ၢ်ကီးဝဲဒၣ် တဲဝဲပသုးပာ်ဖှိၣ်သ့ၣ်တဖၣ်အကၠိၣ်ခဲလၢာ် 17 ဂၤ တဲဝဲဒၣ်ကကန့ၣ်, ဒီးလၢအကတၢၢ်ကွဲးဝဲဒၣ်သုးမီၤစိရိၤအံၤ ကဒိၣ်စိက့ၤကြုၢ်တုကီးတရံးအံၤအဂီၢ် အသုးကျိၤဟဲထီၣ်လၢကျဲအဘိဘိဘၣ်ဆၣ် ခီဖျိတၢ်ခိးခးအဝဲသ့ၣ်အဃိ သံဘၣ်ဒိဘၣ်ထံးအိၣ်ဝဲအါမးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပပှၤမ့ၢ်ဘၣ်သံ 17 ဂၤ ဒုးယဆိကမိၣ်သးပယီၤဒ်တလိၣ်တဲလၢၤဘၣ် လီၤတဃာ်ဒၣ်ဂီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တခါ လၢပကနၣ်အီၤဒုးဘၣ်ပသးတမုာ်ဘၣ်. ဘၣ်ဆၣ်သနာ်က့ဒီး ပမၤတဘၣ်ဘၣ် ပနၢ်ပၢၢ် ပသုးမုၢ်သံၣ်ဘိအတၢ်ဖံးတၢ်မၤဂ့ၤဂ့ၤဘၣ်ဘၣ်လီၤ. လၢတၢ်တသ့တဘၣ်ဘၣ်ဖီခိၣ်ဒီး ပဘၣ်ဂုၤကဒါက့ၤခံ တဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. တမ့ၢ်ပှၤဂုၤပှၤဂၤဘၣ် မ့ၢ်ဒၣ်ပကလုာ် အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.